လၢအဂ့ၤ, ယၤအိၣ်မူယိယိဖိတဘျီကဒီးနီၤ. တနံၤညါအံၤ ယအဲၣ်ဒိးတဲဘၣ်ဃးဒီး ပတၢ်ရ့လိာ်သးဒီးကျိၣ်စ့မ့ၢ်နီၤ. ဖဲအိၣ်မူယိယိဖိတဲဒၣ်ဘၣ်ဃးဒီးကျိၣ်စ့ခါန့ၣ်မ့ၢ်နီၤ, ပာ်သူၣ်ပာ်သးဘၣ်လၢ တမ့ၢ်လၢ ယဟ့ၣ်ဂံၢ်ဟ့ၣ်ဘါသုလၢသုကဘၣ်အဲၣ်ကျိၣ်စ့ဒီး လူၤထဲကျိၣ်စ့တခါ ကန့ၣ်တမ့ၢ်ဘၣ်နီၤ. အရ့ဒိၣ်လၢပကဘၣ်မၤဘၣ်လီၢ်ဖိးဒ့က့ၤ ပတၢ်ရ့လိာ်သးဒီးကျိၣ်စ့ ဘၣ်မနုၤအဃိလဲၣ်န့ၣ်နီၤ, ယမၤလိဘၣ်န့ၢ်တၢ်လၢပှၤ ကပၣ်တဂၤအိၣ်နီၤ, အမံၤဝဲဒၣ်လၢ Ken Honda နီၤ. Ken Honda န့ၣ် အဝဲတဲဘၣ်ဃးဝဲဒၣ်ဒီး လၢကလၤဝါကျိာ်န့ၣ် ကိးဝဲဒၣ် Happy Man န့ၣ် အကဲဝဲဒၣ်ပှၤကွဲးလံာ်ဖိလၢအမံၤဒိၣ်ကတၢၢ်တဂၤလၢကီၢ်ကပၣ်လၢအခါခဲအံၤန့ၣ်. တၢ်လၢယမၤလိဘၣ်လၢ Ken Honda အအိၣ်န့ၣ်မ့ၢ်နီၤ, အရ့ဒိၣ်လၢပကဘၣ်မၤဘျါက့ၤပတၢ်ရ့လိာ်သးဒီးစ့ ဘၣ်မနုၤဃိလဲၣ်န့ၣ် နၤဂ့ၤယၤဂ့ၤ အါတက့ၢ်ပှၤကညီဖိဒီး ကဘၣ်ဒိတ့ၢ်လၢကျိၣ်စ့အဃိ လၢအပူၤကွံာ်န့ၣ်ကအိၣ်မ့ၢ်နီၤ. လၢကလၤဝါကျိာ်န့ၣ် ကိးဝဲဒၣ်လၢ money trauma. အဒိယကဟ့ၣ်ဒုးနၤနီၤ, လၢပနီၢ်ဆံးခါန့ၣ်မ့ၢ်နီၤ, ပထံၣ်ဘၣ်ဝဲဒၣ် တနီၤနီၤန့ၣ် လဲၤလၢတၢ်ဆါဟံၣ်တန့ၢ်ဘၣ်, အဖိဆိက့ညါ, အကျိၣ်စ့တအိၣ်ဘၣ်အဃိန့ၣ် လဲၤလၢတၢ်ဆါဟံၣ်တန့ၢ်ဘၣ်ဘျီန့ၣ် အဖိန့ၣ် သံသဒၣ်အီၤယဲန့ၣ်မ့ၢ်နီၤ. အခါဃၢၤတမံၤယနီၣ်ဘၣ်လၢ ယထီၣ်ကၠိအခါန့ၣ် ယဘၣ်သးမၤလိ guitar ဒ့လိ guitar မ့ၢ်နီၤ. ခီဖျိလၢစ့တအိၣ်ဘၣ်အဃိန့ၣ် ယတလဲၤန့ၢ်မၤလိဘၣ် guitar ဘၣ်န့ၣ်. လီၤခါဃၢၤတမံၤပကနၢ်ဟူဘၣ်န့ၣ်နီၤ, သထ့တနီၤနီၤန့ၣ် ပှၤကညီတနီၤနီၤန့ၣ်မ့ၢ်နီၤ, လဲၤမၤန့ၢ်စါဘျီန့ၣ်ဧါ, ပှၤတဟ့ၣ်အီၤစ့ဘၣ်အစါန့ၣ်န့ၣ် ပှၤမၤနၢၤအီၣ်ဃီၣ်အဝဲသ့ၣ်နီၢ်ဆိန့ၣ်ဘျီ အဝဲသ့ၣ်ဘၣ်ဟဲက့ၤစံၣ်သဲးအိၣ်န့ၣ်နီၤ. တၢ်ဃိန့ၣ် ပဆိကမိၣ်သးလၢပှၤကျိၣ်စ့အိၣ်န့ၣ် အဝဲသ့ၣ်အၢသီညါယဲန့ၣ်မ့ၢ်နီၤ. အဃိန့ၣ် ပဘၣ်ဒိတ့ၢ်လၢကျိၣ်စ့အိၣ်, ပဘၣ်ဒိတ့ၢ်လၢတၢ်အခါဃၢၤနာ်က့အိၣ်စ့, အဒိကၢ်သိးလၢတၢ်ဒုးတၢ်ယၤအဃိ, တၢ်မၤဆူၣ်မၤစီၤအဃိ, ပဘၣ်ဒိတ့ၢ်ကန့ၣ် trauma လၢအခါဃၢၤအိၣ်စ့. ဘၣ်ဆၣ်သနာ်က့ တနံၤညါ ယအဲၣ်ဒိးတဲဘၣ်ဃးဒီး money trauma နီၤ. ပမ့ၢ်မၤဘၣ်လီၢ်ဖိးဒ့က့ၤ ပသးဒီးကျိၣ်စ့ ပတၢ်ရ့လိာ်ဒီးကျိၣ်စ့မး, ပတၢ်သူၣ်မံသးမုာ်သန့ ကဟဲအိၣ်ထီၣ်မ့ၢ်နီၤ. မ့ၢ်ဘၣ်ဃးဒီးကျိၣ်စ့တကပၤန့ၣ် နစ့အါမ့ၢ်ဂ့ၤ, နစ့စးမ့ၢ်ဂ့ၤ, နသူၣ်မံသးမုာ်သ့, ယအဲၣ်ဒိးရှင်းပြန့ၣ်, တၢ်ရ့လိာ်သးဒီးကျိၣ်စ့န့ၣ်မ့ၢ်နီၤ, အအိၣ်ဝဲဒၣ်သၢမျိုးနီၤ. ယကတဲပျးနၤ တၢတမျိုးန့ၣ် ကၢ်သိးဖဲငၢပတဲန့ၣ် ခီဖျိလၢကျိၣ်စ့အဃိ ပဘၣ်ဒိအဃိန့ၣ် ပဆိကမိၣ်လၢ ကျိၣ်စ့န့ၣ်သ့ကးညါ ဘျီန့ၣ် ပှၤလၢကျိၣ်စ့အိၣ်န့ၣ်အၢသံ, ပှၤလၢကျိၣ်စ့အဃိန့ၣ် ပှၤဒီမါဝၤဘၣ်လီၤဖး, အဃိန့ၣ် ပထံၣ်ကမၣ်က့ၤစ့နီၤ. နီၢ်နီၢ်ကၢ်န့ၣ်မ့ၢ်နီၤ, Ken Honda န့ၣ် တဲဝဲဒ်လဲၣ်န့ၣ်, စ့န့ၣ်တမ့ၢ်လၢမၤဘၣ်ဒိပှၤဘၣ်, လၢပှၤကညီကဒဲဒဲအီၤမၤဘၣ်ဒိလိာ်သး စ့န့ၣ်တမၤဘၣ်ဒိပှၤဘၣ်, လၢတၢ်ဆူးတၢ်ဆါအီၤမၤဘၣ်ဒိပှၤ, တမ့ၢ်စ့တၢ်ကမၣ်ဘၣ်န့ၣ်နီၤ. တဘျီခီန့ၣ် ပ blame လၢစ့တၢ်ကမၣ်, နီၢ်ကီၢ်န့ၣ်လၢပှၤကညီကဒဲကဒဲ လၢတၢ်အိၣ်သးတၢ်တတၢတနါအဃိ ပဘၣ်ဒိနီၤ. အဝဲန့ၣ်န့ၣ် တၢ်ရ့လိာ်သးတခါန့ၣ် အကဲ negative တစဲးနီၤ, relationship ဒီးစ့ခါန့ၣ် negative တစဲးနီၤ. လၢနမ့ၢ်ကွၢ်ဒီးလၢအဝဲတကပၤဟီဒီး အဝဲန့ၣ်ဟီဒ်န့ၣ် စ့မးစ့ စ့မးစ့, အဲၣ်စ့, ပာ်ဒိၣ်စ့, ပာ်ကဲစ့, စ့န့ၣ်ကဲထီၣ်လၢနီၣ်ဂံၢ်တၢလၢတၢ်အိၣ်မူပူၤ တဲယၤလဲၣ်န့ၣ် idolize စ့န့ၣ်မ့ၢ်နီၤ. နမ့ၢ်တုၤလၢနပာ်ဒိၣ်စ့တုၤဒၣ်လၢစ့လၢကဲထီၣ်ကဒါအံၤလၢနီၣ်ဂံၢ်တၢလၢတၢ်အိၣ်မူပူၤဒုး အဝဲန့ၣ်ဟီဒ်န့ၣ် နကကဲထီၣ်စ့အကုၢ်, Ken Honda တဲဝဲယဲန့ၣ်နီၤ. အဃိန့ၣ် လၢယတကပၤဟီဒ်န့ၣ် စ့ဃိဘၣ်ဒိ ဖှီၣ်ယာ် လၢတခီဟီဒ်န့ၣ် စ့မးစ့ စ့မးစ့, လၢတမ့ၢ်လၢယစ့ဘၣ် တမ့ၢ်လၢနစ့ဘၣ်နီၤ. လၢတၢ်ခၢၣ်သးဟီဒ်န့ၣ် ကဲဒီသကိးဒီးစ့, ခီပညီန့ၣ် နထံၣ်စ့တခါန့ၣ် ဒ်သိးလၢတၢ်ပီးတၢ်လီတခါလၢနလိၣ်ဘၣ်လၢနတၢ်အိၣ်မူပူၤနီၤ. ဘျီန့ၣ် နမ့ၢ်ဒီသကိးဒီးစ့န့ၣ်မ့ၢ်နီၤ နကစံးဘျုးစ့က့ၤ ဃါဃၢၤတမံၤအဝဲတဲဝဲကဲန့ၣ်နီၤ. ခီပညီန့ၣ် စ့ဟဲနုာ်အခါန့ၣ် နစံးဘျုးအီၤက့ၤ, မ့ၢ်ထဲလၢစ့ဟဲဝဲလီၤအခါဘၣ်နီၤ, နအိၣ်ဒီးတၢ်စံးဘျုးစံးဖှိၣ်န့ၣ်, ဖဲစ့ဟးထီၣ်အခါစ့ၢ်ကီး နစံးဘျုးစံးဖှိၣ်က့ၤကဲန့ၣ်မ့ၢ်နီၤ. တဘျီတခီၣ်န့ၣ် bills ဟဲမ့ၢ်ဧါနီၤ, ပဘၣ်ဟ့ၣ်တၢ်ပှ့ၤလဲၣ်န့ၣ် တၢ်ပှ့ၤလဲၣ်န့ၣ်, ဘျီန့ၣ်ပသးအံၤန့ၣ်နီၤ, မ့ၢ်သ့န့ၣ် ခဲတဲဒၣ် ပကအိၣ်ဒီးပှၤလၢအအိၣ်ဒီးတၢ်သ့ၣ်ညါဆၢက့ၤတၢ်ဘျုးတၢ်ဖှိၣ်အဂီၢ်န့ၣ် ပကဘၣ်မၤဒ်လဲၣ်န့ၣ်နီၤ. ဖဲပဟ့ၣ် bills အခါမးန့ၣ် ပဟ့ၣ် bills လၢတၢ်သူၣ်ခုသးခုအပူၤ ဘၣ်မနုၤဃိလဲၣ် ခီဖျိလၢပဟ့ၣ်မ့ၣ်အူလဲၤဆံးလဲၤအဃိန့ၣ် ပအိၣ်ဘၣ်လၢဟံၣ်ကလၢၤကလၢၤအပူၤ, မ့တမ့ၢ်ဘၣ်န့ၣ် ပဖးဘၣ်လံာ်လၢမုၢ်နၤခါ, ပအိၣ်ဘၣ်ဒီးတၢ်ကပီၤလၢမုၢ်နၤခါ, ပဖီဘၣ်မ့ၤ, ပ bills လၢပဟ့ၣ်န့ၣ် လၢပကသူဘၣ် ပကအိၣ်ဘၣ်ဒ်အံၤအဂီၢ်န့ၣ်နီၤ. အဃိန့ၣ် ပစံးဘျုးစ့လၢအဟးထီၣ်စ့န့ၣ်နီၤ. ထီဘိန့ၣ် ဖဲပဟ့ၣ်တၢ်ပှ့ၤတဘျီလၢ်လၢ်န့ၣ် သ့ၣ်နီၣ်စံးဘျုးဘၣ်အီၤ. ပမ့ၢ်မၤကဲန့ၣ်မးန့ၣ် ပဟ့ၣ်တၢ်ပှ့ၤအခါန့ၣ် ပသူၣ်တအ့န့သးတအ့န့ဘၣ်. အဃိန့ၣ် နမ့ၢ်စးထီၣ်ရ့လိာ်သးဒီးစ့လၢအဂ့ၤကဲန့ၣ်မးန့ၣ်မ့ၢ်နီၤ, စ့န့ၣ်အိၣ်ဒီးနၤကမုာ်န့ၣ်ဧါ. ပကွၢ်လၢပှၤကညီကဒဲဒဲန့ၣ် နသကိးတဂၤန့ၣ် အမ့ၢ်မၤဘျုးမၤဖှိၣ်နၤ မ့ၢ်မၤဂ့ၤနၤမ့ၢ်ဧါနီၤ, နမ့ၢ်စံးဘျုးစံးဖှိၣ်အီၤ နမ့ၢ်ပာ်ဖျါထီၣ်ဆၢက့ၤ နတၢ်သူၣ်အိၣ်သးအိၣ် နတၢ်စံးဘျုးစံးဖှိၣ်န့ၣ် နသကိးဂၤန့ၣ် လၢခံလၢလာ် နဘၣ်ကီဘၣ်ခဲ ဟဲက့ၤမၤစၢၤနၤထီဘိလီၤမ့ၢ်ဧါနီၤ, မၤစၢၤနၤမုာ်ဝဲယၤမ့ၢ်ဧါနီၤ. က့နၤအံၤကဲန့ၣ်လီၤ ပမ့ၢ်ရ့ဒီးအီၤမ့ၢ်သ့, ပမ့ၢ်တပျံၤအီၤ ပမ့ၢ်တသးဟ့အီၤ ပမ့ၢ်တဆိကမိၣ်လၢအမၤအၢမၤသီ ပတၢ်အိၣ်မူဘၣ်ဒုးန့ၣ်နီၤ, က့န့ၣ်အိၣ်ဒီးပှၤမုာ်ဝဲ. မ့ၢ်ပျံၤအီၤဒုး တမ့ၢ်လၢ ပကလဲၤမၤဘူးတၢ်တခါမးလၢ unconsciously န့ၣ်မ့ၢ်နီၤ, လၢတၢ်တဆိကမိၣ်ပှၤအပူၤန့ၣ် ပထုးယံၤအီၤပသးဒီးက့ ပမ့ၢ်ပျံၤအီၤန့ၣ်နီၤ. ယမ့ၢ်တဲက့ၤလၢအဖုၣ်န့ၣ်မ့ၢ်နီၤ, ပဟဲလၢတၢ်ဘၣ်ကီဘၣ်ခဲအလီၢ်န့ၣ်ဧါနီၤ, ပပှၤကညီဖိန့ၣ်နီၤ, အဃိန့ၣ် ပ money trauma အိၣ်န့ၣ်ဧါနီၤ, ပဘၣ်ဒိတ့ၢ်လၢစ့အိၣ်အဃိန့ၣ် လၢတၢ်တပာ်သူၣ်ပာ်သးဘၣ်အပူၤန့ၣ်မ့ၢ်နီၤ, ပပျံၤတ့ၢ်စ့ဘျီ ပထံၣ်ကမၣ်တ့ၢ်စ့န့ၣ်ဧါနီၤ. အဃိန့ၣ် အရ့ဒိၣ်လၢ ပကပှၢ်ရှဲက့ၤ ပတၢ်ရ့လိာ်သးဒီးစ့, ပကကဲထီၣ်ကဒါက့ၤစ့အသကိး, ဒီးပကသ့ၣ်ညါစံးဘျုးစံးဖှိၣ်ဆၢက့ၤတၢ်, ဘျီန့ၣ် ပကဒိးဘၣ်န့ၢ်ဘၣ်စ့လၢတၢ်သးဖှံအပူၤ, ဒီးပကသူဘၣ်စ့လၢတၢ်သးမုာ်အပူၤ. မ့ၢ်မၤကဲအံၤမးန့ၣ် ပတၢ်သူၣ်မံသးမုာ်ကအိၣ်ထီၣ်န့ၣ်ဧါနီၤ. သုမၤစၢ်ပၠးဝဲသုမ့ၢ်နီၤ, သုကတူၢ်ဘၣ်ကလဲၣ် နတဲကဒါက့ၤယၤသ့က့နီၤ. တၢ်ဘျုးဒိၣ်မး ယအဲၣ်ဒိးတဲပှၤကိးဂၤဒဲးလီၤလၢ ကွၢ်ယ video ဒီးအ share ယ video သ့ၣ်တဖၣ်န့ၣ်မ့ၢ်နီၤ, ယစံးဘျုးနသုဒိၣ်မး ဒီးယဆၢမုၢ်လၢ်လၢ ကကဲဘျုးကဲဖှိၣ်လၢနသုဂီၢ်စ့ၢ်ကီးနီၤ. ထံၣ်လိာ်သး.